တၢ်ကစီၣ်ဒုးသ့ၣ်ညါ ကယၤကီၢ်စဲၣ် ဒံမီဆိ ကီၢ်ဆၣ်ပူၤန့ၣ်လီၤ. PDF ဒီးသုးမုၢ်ကရၢသ့ၣ်တဖၣ် ပာ်ဖှိၣ်သး တၢ်ဒုးကဲထီၣ်ဃုာ်ဒီးသုးမီၤစိရိၤ ဒီးသုးမီၤစိရိၤန့ၣ် သံဝဲဒၣ် 13 ဂၤ ဒီးဘၣ်ဒိဝဲဒၣ်ယဲၢ်ဂၤ, ဒီးလၢ PDF သုးမုၢ်ကရၢသ့ၣ်တဖၣ်ဒီး သံဝဲဒၣ်ခံဂၤန့ၣ်လီၤ. အဝဲတၢ်ဒုးကဲလၢကယၤကီၢ်စဲၣ်တကပၤ လၢဒံမီဆိ မြို့နယ် န့ၣ်မး မ့ၢ်တၢ်ဒုးသ့ၣ်ညါတခါ, ဒီးတၢ်ဒုးန့ၣ်ကဲထီၣ်ဖဲလါယနူၤအါလံ 3 သီ အနံၤန့ၣ်လီၤ. ဒီးလၢတၢ်လီၢ်ဂၤစ့ၢ်ကီး တၢ်ဒုးကဲထီၣ်စ့ၢ်ကီးနီၤ, အဃိသတးဒီးနံၣ်ထါလီၤသးကစိၣ် သုတၢ်သူၣ်ဖှံသးညီ သူၣ်ခုသးခုထီဘိန့ၣ် မ့ၢ်တၢ်ဆၢဂ့ၤဆၢဝါဒီး ဆၢမုၢ်လၢ်စ့ၢ်ကီးန့ၣ်လီၤ. မ်ကလုာ်ဒူၣ်ခဲလၢာ် ကူဒီးတၢ်ဃူတၢ်ဖိး လၢတၢ်မၤနၢၤတစုန့ၣ်တက့ၢ်. မ့ၢ်တၢ်ဆၢမုၢ်လၢ် ဒီးမ့ၢ်တၢ်ဃ့ကညးစ့ၢ်ကီးန့ၣ်လီၤ. တၢ်ဘျုးဒိၣ်မး, မ်ယွၤဆိၣ်ဂ့ၤသုလၢနံၣ်ထါလီၤသးအပူၤန့ၣ်တက့ၢ်. တၢ်ဘျုး.